လၢအဂ့ၤ ဒီပုၢ်ဒီဝဲၢ်ကိးဂၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, တဟါညါအံၤ ဟဲထံၣ်လိာ်ကဒီးသးလၢတၢ်ကစီၣ်ဒီးလံနီၤ ဒီပုၢ်ဒီဝဲၢ်. တနံၤညါတၢ်ကစီၣ်ဒုး ကမ့ၢ်ဝဲဒၣ်လၢကီၢ်ဒွဲပူၤနီၤ, လၢပသ့ၣ်ညါဘၣ်ကီၢ်ပယီၤဒွဲပူၤတကပၤ တၢ်အိၣ်သးတၢ်ကစီၣ်တခါလၢဟဲပာ်ဖျါထီၣ်အသးလၢမ့ၢ်ဝဲဒၣ်နီၤ, တၢ်ကစီၣ်လၢကဟဲပာ်ဖျါန့ၣ် ဒီပုၢ်ဒီဝဲၢ်န့ၣ်နီၤ, တၢ်ကစီၣ်ခိၣ်တီမ့ၢ်ဝဲဒၣ်နီၤ, ပယီၤပၢၤကီၢ်အစခန်းတဖျၢၣ် ပယီၤသုးဒီးပၢၤကီၢ်ပာ်ဖှိၣ်သးအိၣ်ဝဲဒၣ်စခန်းတဖျၢၣ်လၢအအိၣ်ဝဲတၢ်လီၢ်လၢအမ့ၢ်ဝဲဒၣ် ဝ့ၢ်မနါနီၤ, ဝ့ၢ်မနါလၢအိၣ်ဝဲဒၣ်လၢ ကနံမြို့နယ် ဝ့ၢ်မနါဖဲဖဲန့ၣ်နီၤ, ဝ့ၢ်မနါ ဝ့ၢ်မနါနီၤ ကွဲးဒၣ်နီၤ လၢပယီၤကျိာ်ယဲန့ၣ်နီၤ, ဒီးစခန်းတဖျၢၣ်န့ၣ်နီၤ ပယီၤသုးဒီးပလံၤပၢၤကီၢ်တဖၣ် အိၣ်အိၣ်ဒွဲၣ်ထီၣ်ကစၢ်စခန်းဒီးစံၣ်ခဲလၢာ်န့ၣ်လီၤ. အိၣ်အိၣ်ဒီးပှၤတလဲၤခးနီတဂၤဘၣ် အိၣ်အိၣ်ဒီးအဝဲသ့ၣ်စံၣ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ဟဲကဲထီၣ်အသးအီၤဒ်န့ၣ် ဟဲကဲထီၣ်အသးဒ်လဲၣ်နီၤ ဒီပုၢ်ဒီဝဲၢ်နီၤ, ပယီၤသုးသ့ၣ်တဖၣ်အံၤနီၤ တဲဝဲဒၣ်လၢ အတၢ်အိၣ်အိၣ်ဒီးအသ့ၣ်ကစၢ်ဃံၣ်ဒၣ်ကစၢ်နီၤ ဃံၣ်ဝဲခဲလၢာ်ခဲဆ့န့ၣ်လီၤ. တၢ်ကဲထီၣ်သးခီၣ်ထံးခီၣ်ဘိအီၤန့ၣ်န့ၣ် မ့ၢ်ဝဲဒၣ်ဖဲ လါမ့ၤထီၣ်ဝဲဒၣ် 4 သီ 2022 အနံၤ တဲဒၣ်ဂီၤခီ ဂီၤနီၢ်ကုၤန့ၣ်နီၤ ဆၢကတီၢ်န့ၣ် ကမျၢၢ်ဖဲအိၣ်ဝဲဒၣ်ဖဲဝ့ၢ်မနါဟီၣ်ကဝီၤဖဲဖဲန့ၣ် ဖဲန့ၣ်တဖၣ်တဲဝဲဒၣ်ဒ်အံၤနီၤ, ပယီၤပၢၤကီၢ်ဒီးပယီၤသုးတဖၣ်န့ၣ်နီၤ ပယီၤပၢၤကီၢ်ဒီးပယီၤသုးသ့ၣ်တဖၣ်န့ၣ် တဲဒၣ်ဒွဲၣ်ထီၣ်ဝဲဒၣ် အဝဲသ့ၣ်အရူအတ့သ့ၣ်တဖၣ်ဒီးအဝဲသ့ၣ်တၢ် အဝဲတၢ်ပီးတၢ်လီဖဲဖဲအိၣ်ဖဲအသ့ၣ်သုးကလၢၤပူၤဖဲန့ၣ် ဒွဲၣ်ထီၣ်ဝဲဒၣ်ဝံၤလီၤဒုဒီး တတီၤဒိၣ်ဒိၣ်ဒီး အဝဲသ့ၣ်နီၢ်ကစၢ်ဘံၣ်ထီၣ်ဘိၣ်ထီၣ်တၢ်ဒီးကိးထီၣ်ဒီးဖိဒီးလံၤဒီး အဟံၣ်ဖိဃီဖိသ့ၣ်တဖၣ်န့ၣ် ဟးထီၣ်ကွံာ်ဝဲလီၤ. ဟးထီၣ်ကွံာ်ဝဲဝံၤအလီၢ်ခံန့ၣ်နီၤ အဝဲသ့ၣ် ဟးထီၣ်ဝံၤအလီၢ်ခံဒီး အသ့ၣ်ဒွဲၣ်စ့ၢ်ကီးတဝီဖိဟံၣ်သၢဖျၢၣ်န့ၣ်လီၤ. ဒီးလၢတၢ်န့ၣ်ဝဲန့ၣ် ဖီခိၣ်အဝဲသ့ၣ်ဟးထီၣ်ကွံာ်ဝဲ ဒီးအဝဲသ့ၣ် အဝဲမၤဝဲဒၣ်ဒ်သိးအခီပညီန့ၣ် လၢပှၤဟဲခးအဝဲသ့ၣ်ဒီးပှၤဒွဲၣ်ထီၣ်အဝဲသ့ၣ်အဃိဒီး အဝဲသ့ၣ်ဘၣ်ပျီလီၢ်ပျီကျဲမးနီၤ, ဒီးအဝဲသ့ၣ်ကဂုာ်လီၤက့ၤလီၢ်ခံဒ်န့ၣ် သနာ်က့န့ၣ်နီၤ ခီဖျိလၢဘၣ်မနုၤအဃိလၢအမၤဝဲဒ်လဲၣ်န့ၣ်နီၤ, ခီဖျိလၢအဝဲသ့ၣ်အိၣ်ဖဲန့ၣ်ယံာ်ယံာ်တဘူၣ်လၢၤဘၣ်. ခီဖျိလၢခဲအံၤ အဝဲဒၣ်ထံဖိကီၢ်ဖိသ့ၣ်တဖၣ်ထီဒါဝဲသုးမီၤစိရိၤအါထီၣ်ရၢထီၣ်ဝဲဒိၣ်ဒိၣ်အဃိ, တၢ်ဘၣ်ဂံာ်ဂုာ်ခံခီခံကပၤလၢဖျါဝဲဒၣ်စုမဲာ်ကဲၤမဲာ်ဒိၣ်ဒိၣ်ကလဲာ်အဃိသတးဒီး အဝဲသ့ၣ်တၢ်ဘၣ်ယိၣ်အိၣ်ပယီၤသုးဒီးပၢၤကီၢ်ဖဲဖဲန့ၣ်, ဖဲအိၣ်ဖဲအဝဲဒၣ်အဝဲစခန်းတဖျၢၣ်န့ၣ်အပူၤန့ၣ်မးနီၤ, လၢကိးဝဲဒၣ်လၢအဝဲဒၣ်ဝ့ၢ်မနါစခန်းဖဲဖဲန့ၣ်နီၤ. ဒီးပသ့ၣ်ညါဘၣ်ဝဲဒၣ်လၢဖဲဖဲန့ၣ် အဝဲသ့ၣ်ပျံၤတၢ်ဒီးကဂုာ်က့ၤခံက့ၤက့ၤလိၤလိၤအီၤဒ်န့ၣ် က့ၤဝဲတဘူၣ်ဘၣ်နီၤ, ကက့ၤဝဲဒၣ်လၢအဝဲဒၣ် ကက့ၤသုးလီၤက့ၤအသးလၢတၢ်လီၢ်ခံလၢအမ့ၢ်ဝဲဒၣ်လၢကိးဒၣ်လၢ ဘုတလၣ် ဘုတလၣ်အဝ့ၢ်ဖဲဖဲန့ၣ် က့ၤဝဲတဘူၣ်ဘၣ်နီၤ, ဘုတလၣ်အဝဲကီၢ်ဆၣ်ဖဲဖဲန့ၣ်, အဝဲပယီၤသုးစခန်းဖးဒိၣ်န့ၣ် အိၣ်ဖဲန့ၣ်ဒီဒူၣ်န့ၣ်ဝဲဒၣ်နီၤ. အဃိသတးဒီးအိၣ်ဝဲဒၣ်လၢစခန်းတၢ်ဖဲဖဲန့ၣ်မးနီၤ, ပသ့ၣ်ညါဘၣ်လၢ အိၣ်ဝဲဒၣ်လၢကနံမြို့နယ် လၢကနံကီၢ်ဆၣ်အပူၤဖဲဖဲန့ၣ်, ဒီးပသ့ၣ်ညါဘၣ်ဝဲဒၣ်ဖဲဖဲန့ၣ်လီၤ အဝဲသ့ၣ်က့ၤတဘူၣ်ဘၣ်ဒီးဒ်သိး အသ့ၣ်က့ၤဝဲတၢ်ကမၣ်ကပူၤအဂီၢ်န့ၣ်နီၤ အဝဲသ့ၣ်ကူၣ်ထီၣ်တၢ်မးနီၤ, အဝဲပယီၤမူဒါသ့ၣ်တဖၣ်ဖဲဖဲအိၣ်ဝဲဒၣ်ဖဲယဲၢ်စခန်းပူၤ ဒီးပယီၤသုးဒီးပၢၤကီၢ်န့ၣ်အိၣ်ဖဲန့ၣ် အဂၤ 80 ဘျဲၣ်ဃၣ်ဃၣ်အနီၣ်ဂံၢ်န့ၣ်အိၣ်ဝဲဒၣ်ဝဲ, ဒီးအဝဲသ့ၣ်ဒွဲၣ်ထီၣ်ဝဲအသ့ၣ်တၢ်သူၣ်ထီၣ်လီၤ, ဒွဲၣ်ထီၣ်ဝဲတကဲးတမှဲၤလီၤဒီး ဒွဲၣ်ထီၣ်ပှၤဒီးကမျၢၢ်တၢ်သူၣ်ထီၣ်ဒီး ပာ်ဒ့ၣ်ပာ်ကမၣ်ဝဲဒၣ်လၢထံဖိကီၢ်ဖိလၢပူထီၣ်က့ၤအဝဲသ့ၣ်တဖၣ် ဒီးထီဒါက့ၤအဝဲသ့ၣ်တဖၣ်ဟဲဒုးအဝဲသ့ၣ်အဃိဒီး အဝဲသ့ၣ်ဃ့ၢ်ပူၤဖျဲးအသးလီၤ. တၢ်နီၢ်နီၢ်တခီန့ၣ် ကျိသီၣ်ဝါသီၣ်တအိၣ်နီတမံၤဘၣ်, ကမျၢၢ်ဖဲန့ၣ်တဂၤတဲဝဲဒၣ်န့ၣ်လီၤ. ဒီးအသ့ၣ်နီၢ်ကစၢ်ဒၣ်ဝဲ ကိးထီၣ်သးဒီးဒံၣ်ဒီးဖိဒီးတဲဝဲဒၣ်စံၣ်ဝဲဒၣ် က့ၤစံၣ်လၢကၠီပျီၣ်ဒီးအိၣ်စံၣ်ယဲန့ၣ်လီၤ. ဒီးပှၤထၢမံထၢမၣ်သးစ့ၢ်ကီး ပှၤတဝီဖိဒုးအိၣ်မးနီၤ, ပှၤတဝီဖိဒုးအိၣ်နာ်က့ တဲဒိသဝီပူၤန့ၣ် တအိၣ်တီၢ်အါဘၣ် တနာ်က့ဒီး လီၤကမၢကမၣ်နီၤ, အဝဲသ့ၣ်စံၣ်ဒွဲၣ်ဝံၤဒီးဒ်လီၤ, အကစၢ်စံၣ်ဒီးဝ့ၢ်ကိးပသူကိးပတီၤတၢ်ဒီးဝဲ, အတၢ်ကိးဒ်သိးလၢပှၤဟဲခးဝဲဟဲဒွဲၣ်ဝဲသ့ၣ်တၢ်လီၢ်မးနီၤ, ဒီးခးပိၢ်တကျိထံၣ်ခံထံၣ်ဒ်န့ၣ်, တနာ်က့မတဂၤမးတလဲၤခးဝဲသ့ၣ်မးမးနီၤ, အိၣ်စံၣ်လီၤနီၤ, ပျံၤတၢ်ထဲန့ၣ်ညါ, ဒီးတၢ်ဂ့ၢ်တၢ်ကျိၤဝဲန့ၣ်ဝံၤဒီး ဖဲအဝဲသ့ၣ်ဂုာ်လီၤက့ၤလီၢ်ခံဝံၤန့ၣ် ပယီၤသုးကလၢၤဒီးပၢၤကီၢ်အသုးကလၢၤပာ်ဖှိၣ်တဖျၢၣ်အံၤန့ၣ်နီၤ, သဝီဖိသ့ၣ်တဖၣ်လဲၤနုာ်လီၤ အဝဲသမံသမိးဝဲနီၤ, ဒီးသဝီဖိလၢ ပတဲဒ်လၢကမျၢၢ်လၢအဝဲထီဒါက့ၤဝဲဒၣ် ပယီၤသုးမီၤစိရိၤတဖုလဲၤသမံသမိးဝဲ လဲၤထီၣ်မၤရှဲမၤပျီဝဲသုးကလၢၤအလီၢ်အခါန့ၣ်နီၤ, ခီဖျိလၢပယီၤသုးဒီးပၢၤကီၢ်ဒိးတ့ၢ်လီၤဝဲဒီးမ့ၣ်ပိၢ်အဃိသတးဒီး ဘၣ်ဝဲဒၣ်ကမျၢၢ် 200 လီၤ. ဘၣ်ဆၣ်သနာ်က့ ကမျၢၢ် 200 တၢ်ဘၣ်ယိၣ်တအိၣ်ဝဲဒၣ်လၢ အဝဲတၢ်သံတၢ်ပှၢ်အပူၤဘၣ်န့ၣ် ပသ့ၣ်ညါဘၣ်လၢ ခေတ်သစ် Media တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိဒီးနီၤ, လၢတၢ်ဂ့ၢ်ဝဲအံၤအဖီခိၣ်အဃိ ပယီၤသုးကလၢၤလၢအအိၣ်သူၣ်လီၤသးတဖုအံၤ တၢ်သ့ၣ်ညါဘၣ်ဝဲဒၣ်လၢအဝဲသ့ၣ် က့ၤသုးလီၤက့ၤအသးဆူ တဲဝဲဒၣ်နီၤ, အဝဲက့ၤဂုာ်လီၤက့ၤလီၢ်ခံဆူဒီး ဘုတလၣ်ကီၢ်ဆၣ်ဖဲဖဲန့ၣ်, ဒီးပယီၤသုးသ့ၣ်တဖၣ်န့ၣ် အိၣ်လၢတၢ်လီၢ်အဂၤသ့ၣ်တဖၣ်မ့ၢ်ဂ့ၤ, ပၢၤကီၢ်သ့ၣ်တဖၣ်မ့ၢ်ဂ့ၤ, ဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ, က့ၤပာ်ဖှိၣ်အသးဖဲဘုတလၣ်စခါဖဲန့ၣ် အိၣ်ဝဲဒၣ်ပယီၤသုးကလၢၤစခါဖးဒိၣ်ဖဲန့ၣ်, ပၢၤကီၢ်စခါဖးဒိၣ်ဖဲဖဲန့ၣ်, လၢအအိၣ်ဝဲလၢစကဲတၢ် ကနံမြို့နယ်ဖဲန့ၣ်န့ၣ်လီၤ. အဝဲကနံမြို့နယ်တဘူးတယံၤဒီးသးဖဲန့ၣ်ဘၣ်မးနီၤ, ဒီးအဝဲကနံမြို့နယ်အကီၢ်ဆၣ် ဒီးအဝဲဒၣ်ပတဲဒီးအကီၢ်ရ့ၣ်ဒီးအဝဲ အကိးဒၣ်လၢ ဘုတလၣ်အကီၢ်ဆၣ်ဖဲဖဲန့ၣ်မးနီၤ, ဒီးပယီၤသုးတဖၣ်က့ၤပာ်ဖှိၣ်သးပျံၤတၢ်မးနီၤ ခဲကဲအံၤန့ၣ်လီၤ. အဃိသတးဒီးတၢ်ကစီၣ်တခါဒီး ဒီပုၢ်ဒီဝဲၢ်မ့ၢ်တၢ်ကစီၣ်လၢဖုၣ်ကိာ်ဖိလီၤ. ဒီးအဃိဒီးယဒုးပတုာ်န့ၣ် ဒီပုၢ်ဒီဝဲၢ်တဲတဲလီၤ. ဒီးအဝဲဒၣ် တၢ်ကစီၣ်လၢအဂၤမ့ၢ်အိၣ်ထီၣ်ခဲကနံၣ်အံၤနီၤ ယကတဲပၠးန့ၢ်ဝဲဒီပုၢ်ဒီဝဲၢ်န့ၣ် လၢ အဝဲတၢ်ကစီၣ်အဂၤကဒီးတဖျၢၣ်န့ၣ်လီၤ. အဃိသတးဒီး တၢ်ကစီၣ်လၢယပာ်လီၤဝဲခဲကဲတဖျၢၣ်အံၤန့ၣ်မ့ၢ်ဝဲဒၣ် မ့ၢ်ဝဲဒၣ် စကဲတၢ် ကနံမြို့နယ် ဝ့ၢ်မနၤ အဝဲဒၣ်ပတဲဒ်ဝ့ၢ်မနၤအဝ့ၢ် ဖဲပယီၤစခါဝဲတဖျၢၣ်န့ၣ်နီၤ, ပယီၤသုးနီၣ်ဂံၢ်အိၣ်ဝဲ 80 ဒီးပၢၤကီၢ်ပာ်ဖှိၣ်သးခဲလၢာ် အိၣ်စံၣ်ဒၣ်ကစၢ်နီၤ, ဒွဲၣ်ထီၣ်စခါဒီးကစၢ်စံၣ်လီၤ ကစၢ်က့ၤအိၣ်ဂုၤလီၤက့ၤအလီၢ်ခံန့ၣ်လီၤ. ဟါလၢအဂ့ၤ အိၣ်ဆူၣ်ချ့ကိးဂၤဒဲး ဒီပုၢ်ဒီဝဲၢ် ကပတုာ်ဆိတၢ်စံးတၢ်ကတိၤဖဲတကၠိတလီၢ်န့ၣ်လီၤ. ထံၣ်လိာ်ကဒီးသးလၢတၢ်ကစီၣ်အသီတဖျၢၣ် ဟါလၢအဂ့ၤ bye bye.